ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဟါညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ karenkic.news.org တဘျီကဒီးနီၤ. တၢ်ကစီၣ်တခါအံၤန့ၣ် အဝဲ KIC ကွဲးလီၤဝဲဒၣ်လၢလါထီၣ် 21 သီလံ, တနံၤညါအံၤန့ၣ် 24 သီလံ, ပူၤကွံာ် 3 သီလံ တၢ်ကစီၣ်တခါအံၤ. တၢ်ကစီၣ်န့ၣ် မုၢ်နံၤမုၢ်သီနီၤ 21 1 2021, တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ဒ်သိးကဘှါစဲသုးတၢ်သဘံၣ်သဘုၣ်တဖၣ် လၢအဆိအချ့အဂီၢ် တၢ်ကရၢကရိ 100 ဘျဲၣ် ဆှၢထီၣ်လံာ်ဆူကီၢ်ခိၣ် ဒီးပှၤဟ့ၣ်ကူၣ်တၢ်ဖိအအိၣ် ဆှၢထီၣ်လံာ်လၢကီၢ်ခိၣ်န့ၣ် တမ့ၢ်လၢ ကီၢ်သူလ့ၤကီၢ်ခိၣ်ဘၣ်နီၤ, ကဲဝဲဒၣ်ပယီၤအကီၢ်ခိၣ်နီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢဟီၣ်ကဝီၤအပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးပယီၤသုးမုၢ်ဒိၣ်တဖၣ်အဘၢၣ်စၢၤ ဘၣ်ထွဲဒီးတၢ်ဒုးဆဲးကဲထီၣ်ဝဲကွ့ၢ်ကွ့ၢ်တၢ်ဂ့ၢ်အံၤ ဒ်သိးကဘှါရှဲဝဲလၢအဆိအချ့အဂီၢ် ဖဲယနိၣ်အရံ 20 သီအနံၤ ကမျၢၢ်တၢ်ကရၢကရိ 100 ဘျဲၣ် ဆှၢထီၣ်လံာ်တဘ့ၣ်ဆူ ထံကီၢ် ကီၢ်ခိၣ်အူဝ့မၠ့ၣ် ဒီးပှၤဟ့ၣ်ကူၣ်တၢ်ဖိ ဒေါ်အောင်ဆန်းစုကြည် အအိၣ်အဂ့ၢ်န့ၣ် သ့ၣ်ညါဘၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကရၢကရိ 100 ဘျဲၣ်နီၤ ဆှၢထီၣ်ဝဲဒၣ်တၢ်ပရၢဆူအူဝ့မၠ့ၣ်အအိၣ် အဝဲဘၣ်ဃးဒီးတၢ်ဂ့ၢ်တၢ်ကျိၤ လၢတၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲဒၣ် လၢထံလီၢ်ကီၢ်ပူၤ လၢ KNLA လၢကီၢ်သူလ့ၤအတၢ်ပၢတကပၤန့ၣ်လီၤ. တၢ်ကရၢကရိ 100 ဘျဲၣ်န့ၣ်ဒီး တသ့ၣ်ညါဘၣ်နီၤ, မ့ၢ်အကဲမနုၤကရၢကရိလဲၣ် ထဲပှၤကညီတၢ်ကရၢကရိဃီဧါ, မ့တမ့ၢ်ဘၣ်ဃီပၣ်ဃုာ်ဒီး ကလုာ်ဂၤအတၢ်ကရၢကရိကဧါ, တဲတဘၣ်ဘၣ်. လီၤန့ၣ်ကွဲးဒီးဆူမဲာ်ညါတဲဝဲ ခီဖျိလၢတၢ်ဒုးဆဲးကဲထီၣ်ဝဲတဘိယူၢ်ဃီအဃိ ဖၣ်ပူၣ်ကီၢ်ရ့ၣ် ဒူသထူၣ်ကီၢ်ဆၣ် ဒီးချၢၣ်လွံၢ်ထူၣ်ကီၢ်ရ့ၣ်တဖၣ်အပူၤ လီၢ်ကဝီၤထံဖိကီၢ်ဖိကမျၢၢ် 4000 ဃၣ်ဃၣ် ဘၣ်ပာ်တ့ၢ်ကွံာ်အတၢ်အိၣ်တၢ်ဆိးအလီၢ်အကျဲဒီး ဘၣ်လဲၤဃ့အိၣ်ခူသူၣ်လၢတၢ်လီၢ်အဂၤတဖၣ်အံၤ အဖီခိၣ်ဘၣ်ယိၣ်ဘၣ်ဘှီတၢ်လၢအဝဲသ့ၣ်အဂီၢ်အဃိ ဒ်သိးတၢ်ကဘှါရှဲဝဲ လၢအဆိအချ့အဂီၢ် ကမျၢၢ်တၢ်ကရၢကရိ 165 ဒူၣ် ဘၣ်ဆှၢထီၣ်ဝဲလံာ်ဒ်အံၤန့ၣ်လီၤ. ခဲလၢာ်န့ၣ် 100 ဘျဲၣ်န့ၣ် အခီပညီ 165 ဒူၣ်, အဝဲဒၣ်တၢ်ကရၢကရိသ့ၣ်တဖၣ်အံၤဒီး ပမ့ၢ်တဲတၢ်ကတိၤလၢလၢာ်န့ၣ် အသုဝဲသ့ၣ်တဖၣ် ဘၣ်ယိၣ်ဘၣ်ဘှီဝဲဒၣ်တၢ်လၢကညီဖိသ့ၣ်တဖၣ်အဂီၢ် လၢဘၣ်စံၣ် လၢပှၢ်ပူၤ ဘၣ်ပာ်တ့ၢ်ကွံာ်အဒၢးအလီၢ်, ဘၣ်ပာ်တ့ၢ်ကွံာ် ဆၣ်ဖိကီၢ်ဖိ တၢ်ဖံးအီၣ်မၤအီၣ်အလီၢ်သ့ၣ်တဖၣ်, ဒီးဘၣ်ကဲထီၣ်က့ၤဝဲဒၣ်ပှၤလီၢ်အိၣ်ကမှံသ့ၣ်တဖၣ်န့ၣ်လီၤ. အဃိန့ၣ်ဒီးအသုဝဲသ့ၣ်တဖၣ် တူၢ်ဝဲတန့ၢ် ကိးဝဲတကဲဘၣ် ဘၣ်ဃးဒီးပယီၤအတၢ်မၤတခါအံၤ ပာ်ဖှိၣ်ထီၣ်သးဒီးဆှၢထီၣ်ဝဲဒၣ်လံာ် ဆူကီၢ်ခိၣ်အူဝ့မၠ့ၣ် ပယီၤအကီၢ်ခိၣ်အအိၣ်န့ၣ်လီၤ. တၢ်ကရၢကရိန့ၣ် 165 ဒူၣ် ကွဲးကဒီးဆူမဲာ်ညါတၢ်ခးလိာ်သးကဲထီၣ်အဂ့ၢ်အကျိၤန့ၣ် ခီဖျိလၢထံရူၢ်ကီၢ်သဲးတၢ်ဂ့ၢ်ကီအဃိ တၢ်သဘံၣ်သဘုၣ်ကဲထီၣ်တဖၣ်အံၤ ဆၢမုၢ်လၢ်လၢ ထံကီၢ်ပဒိၣ်အံၤ ကဘှါရှဲ ဟံးထီၣ်ဖီၣ်ထီၣ်ဝဲအဂီၢ် ကလုာ်ဒူၣ်လီၢ်ကဝီၤ ကမျၢၢ်တၢ်ကရၢကရိတဖၣ်ပာ်ဖှိၣ်ထီၣ်သးဒီးဆှၢထီၣ်ဝဲလံာ်ဒ်အံၤလီၤ. အဂ့ၢ်န့ၣ် ကညီပိာ်မုၣ်ကရၢ နီၢ်ဆၢဆၢစံးဝဲန့ၣ်လီၤ. အခီပညီန့ၣ်ဒီး အဝဲ ဆၢမုၢ်လၢ်ဝဲဒၣ် လၢပယီၤ ပှၤဘၣ်မူဘၣ်ဒါသ့ၣ်တဖၣ် ပဒိၣ်ပပှၢ်လၢအဒိၣ်အထီ အပတီၢ်တုၤဒၣ်လဲာ်လၢကီၢ်ခိၣ် ကဟံးထီၣ်ဖီၣ်ထီၣ်တၢ်ဂ့ၢ်တခါအံၤန့ၣ် မ့ၢ်ချ့ ဘၣ်ဃးဒီးကညီအတၢ်ဘၣ်စံၣ်မှံဟးဖျိးသ့ၣ်တဖၣ်အံၤန့ၣ် ပူၤကွံာ်န့ၣ် မ့ၢ်တဲလိၤလိၤဒီးမ့ၢ်စဲးဃဲးနီၤ လီၤဂာ်ဒ်သိးဒီးအသုဝဲသ့ၣ်တဖၣ်ဆဲးတအၢအနၢ် တနၢ်ဟူတနၢ်ပှ့ၤဘၣ် ဘၣ်ဃးဒီးတၢ်ဂ့ၢ်လၢအကဲထီၣ်သးဒီးပပှၤကလုာ်သ့ၣ်တဖၣ်လၢဆၢကတီၢ်ခဲအံၤန့ၣ် စံးဝဲဒၣ်ဒ်အံၤ လၢကလုာ်ဒူၣ်ဟီၣ်ကဝီၤအပူၤ တၢ်ဒုးမ့ၢ်စးထီၣ်ကဲထီၣ်န့ၣ် ပထံၣ်ဘၣ်လၢ ပယီၤသုးတပၤ စးထီၣ်မၤကမၣ်တၢ်လီၤမး. အဝဲန့ၣ်လီၤတံၢ်ဝဲ ပယီၤမ့ၢ်ပှၤလၢအစးထီၣ်တၢ်ဆိလီၤ. ဝံၤဘျီန့ၣ် ကွဲးဝဲတၢ်အံၤအဖီခိၣ် ကီၢ်ပယီၤသုးမုၢ်ဒိၣ်တကပၤ တတဲတၢ်နီတမံၤဘၣ် အဒလီၤတံၢ်ဝဲ တၢ်နစးထီၣ်တၢ်ဆိဒီးနတဲဘူၣ်ဝဲသ့ဧါ. ဝံၤဘျီန့ၣ် တဲကဒီးဝဲဒၣ်လၢ မၤဝဲသုးတၢ်ဟူးတၢ်ဂဲၤ မၤအါထီၣ်ဝဲပှၤနီၣ်ဂံၢ် ဆှၢထီၣ်ဝဲတၢ်အီၣ်တၢ်အီတၢ်သ့ၣ်တဖၣ်အံၤန့ၣ် ကမျၢၢ်လၢအအိၣ်လၢကလုာ်ဒူၣ်ဟီၣ်ကဝီၤအပူၤတဖၣ် တအဲၣ်ဒိးဝဲဒၣ်ကလုာ်ဒူၣ်ဖီၣ်စုကဝဲၤဖိတဖၣ်စ့ၢ်ကီး သ့ၣ်ညါဝဲလီၤ. ဘၣ်ဆၣ်ပဒိၣ်တကပၤတတဲတၢ်နီတမံၤဘၣ်. တၢ်တခါဒုဒုမ့ၢ် ပယီၤပဒိၣ်န့ၣ် ပထံၣ်ဘၣ်လၢသုးမ့ၢ်မၤတၢ်န့ၣ် အဝဲ ဆဲးတအၢအနၢ်ထီဘိလီၤ. တနၢ်ဟူတနၢ်ပှ့ၤဘၣ်တထံၣ်ဘၣ် အခီပညီမၤဘျီၣ်အမဲာ် မၤတအၢအနၢ် ဝံတၢ်ဖဲန့ၣ်လီၤ. တနၢ်ဟူဘၣ်တထံၣ်ဘၣ်ဝံၤလီၤ. ဝံၤဘျီန့ၣ် ကွဲးကဒီးဝဲဒၣ်လၢ တတဲတၢ်နီတမံၤဘၣ် ကဟံးမူဒါတအိၣ်ဘၣ် အဝဲန့ၣ်လီၤတံၢ်လီၤနီၤ. တဟံးမူဒါနီတမံၤဘၣ် သံဒၣ်ဝဲဘၣ်ဒိဒၣ်ဝဲမၤဒၣ်ဝဲ အတၢ်န့ၣ်လဲၤသးကါန့ၣ်နီၤ. တၢ်အဃိန့ၣ် ပဝဲသ့ၣ်တဖၣ် ပအိၣ်ဆၢထၢၣ်လၢကမျၢၢ်အအိၣ်တကပၤလီၤ. ဒီးပဃ့ထီၣ်ဝဲဒၣ်လီၤ. အဂ့ၢ်န့ၣ် နီၢ်ဆၢဆၢစံးဘၣ် KIC န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပပှၤကလုာ်တၢ်ကရၢကရိသ့ၣ်တဖၣ်ပာ်ဖှိၣ်ထီၣ်အသးနီၤ ဟူးဂဲၤဝဲဒၣ်လၢ ကမျၢၢ်လၢဘၣ်ကီဘၣ်ခဲသ့ၣ်တဖၣ်အဂီၢ် တီၣ်ထီၣ်ဝဲဒၣ်လံာ် တီၣ်ထီၣ်ဝဲဒၣ်လဲၢ် မ့ၢ်တၢ်လၢအဂ့ၤလီၤ. ဒီးပဆၢမုၢ်လၢ် ဒ်န့ၣ်သပှၢ်ပှၢ်စ့ၢ်ကီး ဝံၤဘျီန့ၣ် ကွဲးကဒီးဆူမဲာ်ညါတဲဝဲဒၣ် လၢန့ၣ်အမဲာ်ညါ ကီၢ်ပယီၤသုးမုၢ်ဒိၣ်အံၤ ကွၢ်ကပာ်ကွံာ်ဝဲဒၣ် ထံကီၢ်ဒီဘ့ၣ်တၢ်ပတုာ်တၢ်ခး NCA တၢ်တခါအံၤဒုးလၢထးလၢပျၢၤလံ စးထီၣ်လၢပှၤလဲၤထိလီၤ NCA လံ တုၤလၢခါအံၤလီၤ. ကွၢ်ကပာ်န့ၣ်တကးဒံးဘၣ် တပာ်ကဲနီၣ်ဆိဝဲဒၣ်ဘၣ် ဒ်သိးလၢတမၤ NCA ဘၣ်လီၤ ပတဲလိၤလိၤ ပှၤမ့ၢ်မၤ NCA န့ၣ် မ့ၢ်မၤဝဲဒၣ်လၢတၢ်သူၣ်အိၣ်တၢ်သးအိၣ်န့ၣ် တၢ်လုၢ်သ့ၣ်ခါပတာ်တဘၣ်ကဲထီၣ်ဘၣ် အဝဲန့ၣ်လုၢ်သ့ၣ်ခါပတာ်ဝဲထီဘိတဘိယူၢ်ဃီ ဒ်သိးဒီးတမၤ NCA ဘၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်တၢ်သိၣ်တၢ်သီတဖၣ် NCA တၢ်သိၣ်တၢ်သီတဖၣ် ဒီးလၢ KNU တၢ်ပာ်ပနီၣ်ဟီၣ်ကဝီၤတဖၣ်အပူၤ မၤအါထီၣ်ဝဲသုးဂံၢ်ဘါ ဒီးဟူးဂဲၤဝဲအဃိ ပယီၤသုးဒီး KNU တဖၣ်အဘၢၣ်စၢၤသုးတၢ်ဖ့ၣ်ဆၢ ဟဲအိၣ်ထီၣ်ဝဲ ဒီးခီဖျိလၢတၢ်ခးလိာ်သးကဲထီၣ်အဃိ လီၢ်ကဝီၤထံဖိကီၢ်ဖိကမျၢၢ်တဖၣ်ဘၣ်စံၣ်မှံဟးဖျိးအမဲာ်ညါ လီၢ်ကဝီၤကမျၢၢ်တဖၣ်ဘၣ်ဒိဘၣ်ထံး ဒီးဘၣ်သံဘၣ်ပှၢ် ဟဲအိၣ်ထီၣ်ဝဲအဃိ ဒ်သိးကမၤဖျါထီၣ်တၢ်ထဲသိးတုၤသိးအဂီၢ်ဒီး လၢခံလၢလာ် သုးတဟဲအိၣ်ထီၣ် သုတဟဲအိၣ်ထီၣ်လၢတဂ့ၤဘၣ် သုတဟဲအိၣ်ထီၣ်လၢတဂ့ၤအဂီၢ် ကဟ့ၣ်ဝဲတၢ်အုၣ်ကီၤအဂီၢ် အိၣ်ဆီၣ်တခူထီၣ်ဝဲလၢ လံာ်ဆှၢထီၣ်အပူၤန့ၣ်လီၤ. အဝဲအံၤန့ၣ်ဒီး မ့ၢ်တၢ်ပာ်ဖျါလၢအလၢလၢပှဲၤပှဲၤလီၤ. တဲကန့ၣ်သ့လီၤ. ဘၣ်မတၤဒ်လဲၣ်န့ၣ်ဒီး အဝဲဒၣ် ပကတဲတ့ၢ်မး NCA န့ၣ် အိၣ်ဒီးတၢ်သိၣ်တၢ်သီ လၢတဘၣ်မၤအါထီၣ်သုဘၣ် ဘၣ်ဆၣ်နာ်က့ဒီးန့ၣ်ဒီး ပယီၤန့ၣ် အဝဲဒၣ်ထိလီၤ NCA လၢပှၤဂၤဒုးမၤတန့ၢ်ဘၣ်, ပှၤဂၤဆှၢအါထီၣ်သုးတန့ၢ်ဘၣ်, ပှၤဂၤမၤအါထီၣ်သုးအဂံၢ်ဘါတန့ၢ်ဘၣ်, ဘၣ်ဆၣ်နာ်က့အသုဝဲမၤအါထီၣ်ဝဲဒၣ်န့ၣ် အဝဲအံၤန့ၣ် အဖျါခြၢကလာ်လံ လၢတယူးယီၣ်တပာ်ကဲတၢ်ဘၣ်, ဟဲဆှၢအါထီၣ်သုး လၢပလီၢ်ကဝီၤဒ်သိးဒီးတၢ်ကွဲး အဝဲဒၣ် သရၣ်မုၣ်တဂၤတဲဝဲဒၣ်အသိး, အဃိသတးဒီးန့ၣ်ဒီး ဟဲဆှၢအါထီၣ်သုးကွ့ၢ်ကွ့ၢ် ဝံၤဘျီန့ၣ်ဒီး မၤပျံၤမၤဖုးပှၤဒူသဝီဖိ, ခးလီၤကျိ, ပှၤဘၣ်ဒိဘၣ်ထံး ပှၤသံ တဂၤဝံၤတဂၤ တဂၤဝံၤတဂၤ လၢပယီၤအတၢ်ဖံးတၢ်မၤသ့ၣ်တဖၣ်အံၤအဃိ, ဝံၤလီၤန့ၣ် ကွဲးဝဲဒၣ်လၢအကတၢၢ်န့ၣ် တဲဝဲဒၣ် ကလုာ်ဒူၣ်ဟီၣ်ကဝီၤတဖၣ်အပူၤ ဖီၣ်စုကဝဲၤတၢ်သဘံၣ်သဘုၣ်တဖၣ်ကဲထီၣ်သးအဂ့ၢ်အကျိၤအံၤ မ့ၢ်ဝဲဒၣ်ထံရူၢ်ကီၢ်သဲးတၢ်ဂ့ၢ်ကီအဃိ ကြၢးလၢပကဘၣ်ဘှါရှဲဝဲလၢထံရူၢ်ကီၢ်သဲးအကျိၤအကျဲအသိးလီၤ. ဖးတုၤလၢတၢ်တခါအံၤ ဘၣ်သးသးတဖှိၣ်ထီၣ်မးတထံၣ်လီၤ. အဝဲဒုဒုမ့ၢ် နကဘှါရှဲအီၤ လၢထံရူၢ်ကီၢ်သဲးန့ၣ် ယဆိကမိၣ်သးလၢ ပဒိၣ်ပပှၢ်သ့ၣ်တဖၣ်ဂုာ်ကျဲးစၢးဝဲဒၣ်လဲၣ်ကိလံ, ဂုာ်ကျဲးစၢးဝဲဒၣ်လဲၣ်ကိလံ ဘၣ်ဃးဒီးတၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် ကတၢၢ်ကွံာ် ကပတုာ်ကွံာ် ဘၣ်ဆၣ်နာ်က့ဒီးန့ၣ်ဒီး အသူးအသၣ်တဟဲဖျါထီၣ်တၢ်နီတမံၤဒံးဘၣ်. အဝဲန့ၣ် ပသ့ၣ်ညါအီၤတၢ်လီၤ. ဝံၤဘျီန့ၣ် တၢ်မၤဝဲတၢ်ထီၣ်ဒုးဒီးမၤအါထီၣ်နီၣ်ဂံၢ်ဟံးန့ၢ်လီၢ်ကျဲတဖၣ်န့ၣ် ကပတုာ်ကွံာ်ဝဲဒီး ဒ်သိးကဟံးထီၣ်ဖီၣ်ထီၣ် ဘှါရှဲဝဲ လၢအဆိအချ့အဂီၢ် ကမျၢၢ်တၢ်ကရၢကရိတဖၣ် ဆဲးလီၤစုမုၢ်ကျၢၢ်ဃ့ထီၣ်ဝဲန့ၣ်လီၤ. အခီပညီန့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး ပကတဲတ့ၢ်မးလၢအဝဲ ဃ့ထီၣ်ဝဲဒၣ်လၢပယီၤန့ၣ် ကပတုာ်ကွံာ်အတၢ်ဟူးတၢ်ဂဲၤသ့ၣ်တဖၣ် လၢအဝဲဒၣ် လၢကညီအတၢ်ပၢအလီၢ်အကျဲအပူၤ ဘၣ်မတၤဒ်လဲၣ်, ယဆိကမိၣ်သးမ့ၢ်ဟဲဝဲဒၣ်လၢတၢ်မုာ်တၢ်ခုၣ်န့ၣ်ဒီး ပကတဲတ့ၢ်မးတမျိုး, ပကတဲတ့ၢ်မးတမျိုး ဘၣ်မတၤဒ်လဲၣ်, ဟဲတၢ်ခါအံၤဒၣ်တၢ်တမ့ၢ်လၢဟဲလၢတၢ်ဂ့ၤတၢ်ဝါအဂီၢ်န့ၣ်နီၤ, ဟဲဝံၤဘျီန့ၣ်ဒီး ကဲထီၣ်တၢ်ကီတၢ်ခဲလၢဒူသဝီဖိသ့ၣ်တဖၣ်အဂီၢ် တနီၤနီၤ တၢ်ပှၤဘၣ်ပျံၤအီၤဝဲတၢ်မၤဒၣ်လၢဟဲဝဲဒၣ်လၢကမၤပျံၤတၢ်မျိုး, ဟဲခးပှၤသဝီဖိ, နမၤကန့ၣ်ကဲထီၣ်ဝဲသ့ဧါ, ပဟ့ၣ်တၢ်ဒိ ပတဟ့ၣ်တၢ်ဒိဘၣ်နီၤ, ပကထိၣ်သတြီၤဒီးယိၤကီၢ်, ဖဲလၢတၢ်ဃံးတၢ်စ့ၤတၢ်ကီတၢ်ခဲလၢညါထံဆၢကီၢ်ဆၢတၢ်ဒုးကဲထီၣ်တဘျီလၢ်လၢ်န့ၣ် ယိၤန့ၣ် ဟဲဆှၢဃီၤအသုးကစီဒီ, ဟဲဆှၢဃီၤအသုးလၢဒူဖိသဝီဖိအကျါ, ဟဲဆီလီၤအသုးတၢ်လီၢ်သ့ၣ်တဖၣ် လၢ ကစၢၢ်ခိၣ်လၢတၢ်လူၢ်ခိၣ် ဟဲလီၤပှ့ၤအီၣ်တၢ်လၢတၢ်ဖီလာ် တကဲထီၣ်တၢ်ကီတၢ်ခဲလၢပှၤထံဖိကီၢ်ဖိအဂီၢ်နီတစဲးဘၣ်နီတဂၤဘၣ်. ပတီၢ်တုၤလၢဖးတၢ် လၢဖးတၢ်ဘူးလၢမလ့အကီၢ်ဆၢဒၣ်လဲာ်န့ၣ် အဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်တဲလိၤလိၤန့ၣ် အတလီၤဆီဒၣ်အကဲယိၤပဒိၣ်အဒုၣ်ဒါဘၣ်. ဘၣ်ဆၣ်နာ်က့ဒီး ယိၤတမၤအသုဝဲဒ်သိးဒီးပယီၤမၤပပှၤကလုာ်ဘၣ်. တခးကျိဘၣ် တမၤပျံၤမၤဖုးအသုဝဲဘၣ်. တၢ်သဘျ့အိၣ်လီၤ. အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် တူၢ်ဆါဒိၣ်မးယိၤသုးန့ၣ် မ့မ့ၢ်တၢ်လီၢ်လၢ ပကတဲတ့ၢ်မး ပဟ့ၣ်တၢ်ဒိ ဒ်သိးဒီးဖဲယတဲမုၢ်ကၢၢ်န့ၣ် အသုဝဲန့ၣ် တကဲထီၣ်တၢ်ကီတၢ်ခဲလၢပှၤထံဖိကီၢ်ဖိအဂီၢ်နီတစဲးဘၣ်. တၢ်လီၢ်တၢ်ကျဲအဝဲန့ၣ် ပှၤမ့ၢ်တအဲၣ် ပှၤမ့ၢ်တကွံအသုဝဲဒၣ်ဘၣ် ဘၣ်ဆၣ်သနာ်က့ အသုဝဲန့ၣ် တကအုကစွါဘၣ်. ဂုာ်ကျဲးစၢးကျဲၤဝဲဒၣ်လၢတၢ်အဲၣ်တၢ်ကွံ လၢတၢ်မုာ်တၢ်ခုၣ်န့ၣ်လီၤ. အဃိသတးဒီးန့ၣ်ဒီး ပဆၢမုၢ်လၢ် လၢတၢ်ကမုာ်ကခုၣ်ထီၣ်က့ၤချ့ချ့ လၢပထံလီၢ်ကီၢ်ပူၤ ပပှၤကလုာ်သ့ၣ်တဖၣ်န့ၣ်ဒီး ကက့ၤအိၣ်ဘၣ်က့ၤလၢအဒၢးအလီၢ်. ဘၣ်ဆၣ်နာ်က့ဒီး ယဆိကမိၣ်သးလၢ နဃ့ထီၣ်တၢ်လၢပှၤဂၤဒီး ယဆိကမိၣ်သးနန့ၢ်ကညီတစဲး, မ့ၢ်နဃ့ထီၣ်လၢပယီၤသုးဒီး ယဆိကမိၣ်သးလၢတမ့ၢ်တၢ်လၢအညီဘၣ်. နတဒိးန့ၢ်ဘၣ်တၢ်စံးဆၢဘၣ်. ဝံၤဘျီန့ၣ်ဒီး လၢအဝဲဒၣ်ကမၤဆဲးအဲးနၤ ကဟဲမၤအါထီၣ်အသုးဂံၢ်ဘါအါန့ၢ်အလီၢ်တၢ်ခီ, အဝဲန့ၣ်မ့ၢ်ဝဲဒၣ်ပယီၤသုးသ့ၣ်တဖၣ်အသကဲးပဝး. အဃိသတးန့ၣ်ဒီး ပပှၤကလုာ်ဘၣ်တူၢ်တၢ်ဒ်အံၤ, စးထီၣ်မ့ၢ်လၢတၢ်ပၢၢ်ဆၢ ကဲထီၣ်အသးလံၤလံၤလံၤတုၤလၢခါအံၤ. အဃိသတးဒီးန့ၣ်ဒီး ပဝဲဒၣ်ပမ့ၢ်ပှၤကညီတကလုာ်လၢ လီၤသးကညီၤဒိၣ်မး လၢပဘၣ်ဟဲထံၣ်တၢ်ဒ်အံၤန့ၣ်လီၤ. ခါခါအံၤဒီး ပှၤဟံၣ်မုၢ်ဟးဖျိးသ့ၣ်တဖၣ်န့ၣ် အဂၤ 4000 ဃၣ်ဃၣ်လံ. နီၣ်ဂံၢ်ဖးအါညါပှၤ 4000 န့ၣ် အဃိသတးဒီးန့ၣ်ဒီး အဝဲဒၣ်မ့ၢ်တၢ်လၢအလီၤဆိကမိၣ်လီၤ. အဝဲအံၤဒီးမ့ၢ်ဝဲဒၣ် KIC အတၢ်ကစီၣ်လၢပာ်ဖျါထီၣ်ဝဲဒၣ် လၢတၢ်ကရၢကရိခဲလၢာ် 165 ဒူၣ်ပာ်ဖှိၣ်ထီၣ်အသး ဃ့ထီၣ်ဝဲဒၣ်လၢကီၢ်ခိၣ်အူဝံမံၣ် ကပာ်သူၣ်ပာ်သးလၢတၢ်ဂ့ၢ်တၢ်ကျိၤတခါအံၤ ကဃဲၣ်လီၤ ကဘှါရှဲကွံာ်ဝဲဒၣ်ချ့ချ့န့ၣ်တက့ၢ်. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.